နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တနၤညါအံၤ မုၢ်နၤယီၤလံနီၤ လၢယိၤကီၢ်ခါခါအံၤ မုၢ်နၤခီ 11 နၣ်ရံၣ်ကဘၣ်လီၤ. အိၣ်ဒီးတၢ်ကစီၣ်တခါဒံး, တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Thairath Online အဝဲကွဲးလီၤတၢ်ကစီၣ်ခိၣ်တီတဲဝဲ Trump สั่งกองทัพเรือ ยิงเรืออิหร่านทุกลำที่วางทุ่นระเบิดในช่องแคบฮอร์มุซ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢအမဲရကၤကီၢ်ခိၣ် Donald Trump ဟ့ၣ်လီၤဝဲဒၣ်တၢ်ကလုၢ်နီၤ လၢအကဘီထံဒုးသုးသ့ၣ်တဖၣ်န့ၣ် တဲဝဲဒၣ်လၢ သုမ့ၢ်ထံၣ်န့ၢ် Iran အကဘီထံဟဲပာ်လီၤမ့ၣ်ပိၢ်လၢ Hormuz အတၢ်လီၢ်န့ၣ် ခးကိးဘ့ၣ်ဒဲးကၢ်ခီ တဲဝဲဒၣ်ကန့ၣ်, တလိၣ်သးဒ့ဒီဘၣ် ခးတပျၢ်ဃီတဲဝဲဒၣ်ဒ်န့ၣ်, တၢ်ကစီၣ်ကွဲးလီၤဝဲဒၣ်ဖဲ 23 4 2026 ဖဲမုၢ်နၤခီ 9 နၣ်ရံၣ်တခီ ဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် เมื่อวันที่ 23 2569 โดนัลด์ ทรัมป์ ประธานาธิบดีสหรัฐ เปิดเผยว่าเขาได้สั่งการให้กองทัพเรือสหรัฐ ยิงใส่เรืออิหร่านลำใดก็ตามที่กำลังวางทุ่นระเบิดในช่องแคบฮอร์มุซ အမဲရကၤကီၢ်ခိၣ် Donald Trump န့ၣ် ဟ့ၣ်လီၤဝဲဒၣ်တၢ်ကလုၢ် လၢအကဘီထံဒုးသုးသ့ၣ်တဖၣ်န့ၣ် တဲဝဲဒၣ်လၢသုမ့ၢ်ထံၣ်န့ၢ် Iran အကဘီထံဒုးသုးဖဲလဲၣ်တဘ့ၣ်လဲၣ် လၢအဟဲပာ်လီၤမ့ၣ်ပိၢ်လၢ Hormuz အပီၣ်လဲၣ်ပူၤဖဲန့ၣ်န့ၣ် ခးကိးဘ့ၣ်ဒဲး တဲဝဲဒၣ် ท่ามกลางความตึงเครียดที่กำลังเพิ่มสูงขึ้น แม้ว่าทั้งสองฝ่ายจะมีข้อตกลงหยุดยิงระหว่างกันก็ตาม တဲဝဲဒၣ်ခါခါအံၤန့ၣ်ဒုး ဖဲန့ၣ်တၢ်ဖ့ၣ်ဆၢ ဒိၣ်ရးမး ဖဲအသုဝဲခံကပၤလၢမ့ၢ်မၤတၢ်ပတုာ်တၢ်ခးလံဘၣ်ဆၣ်သနာ်က့ တဲဝဲဒၣ်တၢ်ဖ့ၣ်ဆၢန့ၣ် ဆူၣ်ဒိၣ်မးန့ၣ်လီၤ. ဝံၤဘျီန့ၣ်ကွဲးဝဲဒၣ် တဲဝဲအမဲရကၤကီၢ်ခိၣ်အတၢ်ကတိၤ ผมได้สั่งการให้กองทัพเรือสหรัฐยิงทำลายเรือทุกลำ ไม่ว่าจะเป็นเรือเล็กแค่ไหนก็ตาม အမဲရကၤကီၢ်ခိၣ်ဟ့ၣ်လီၤတၢ်ကလုၢ်တဲဝဲဒၣ်လၢသးဟ့ၣ်လီၤ တၢ်ကလုၢ်လၢကဘီထံဒုးသုးသ့ၣ်တဖၣ်ကိးဘ့ၣ်ဒဲး ကဘီထံလၢအဟဲပာ်လီၤမ့ၣ်ပိၢ် Iran အတၢ်န့ၣ် ကဘီထံဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ အပြံအသွါထဲလဲၣ်မ့ၢ်ဂ့ၤ သုမ့ၢ်ထံၣ်န့ၢ်အသုဝဲ ဟဲဆဲးလီၤမ့ၣ်ပိၢ် ဟဲပာ်လီၤမ့ၣ်ပိၢ်န့ၣ် ခးကွံာ်ကၢ်ဃီ တဲဝဲဒၣ် ဝံၤဘျီန့ၣ်ဒီး တဲဝဲဒၣ်လၢ ห้ามมีความลังเลโดยเด็ดขาด ทรัมป์ระบุในโพสต์บน Truth Social တဲဝဲဒၣ်လၢသုခးအီၤတစံၣ်ဃီဃီ တလိၣ်သးဒ့ဒီဘၣ် ห้ามลังเล သးဒ့ဒီတဂ့ၤ တဲဝဲဒၣ် အဝဲန့ၣ်ဖိးလီၤဝဲဒၣ်လၢ Truth Social အပူၤ ကကန့ၣ်န့ၣ်လီၤ. ဝံၤဘျီန့ၣ်ဒီးကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ขณะเดียวกัน ทรัมป์ระบุด้วยว่าสหรัฐกำลังดำเนินการกวาดล้างทุ่นระเบิดออกจากช่องแคบฮอร์มุซแห่งนี้ เรือกวาดทุ่นระเบิดของเรากำลังเคลียร์พื้นที่ในช่องแคบอยู่ขณะนี้ ผมขอสั่งการให้ภารกิจนั้นดำเนินต่อไป แต่ต้องเพิ่มระดับความเข้มข้นขึ้นเป็นสามเท่า အမဲရကၤကီၢ်ခိၣ်န့ၣ် အဝဲစံးကဒီးဝဲဒၣ်ကကအံၤ တဲဝဲဒၣ်လၢအမဲရကၤန့ၣ် အသုဝဲသ့ၣ်တဖၣ်ခါခါအံၤမ့ၢ် clear ဝဲဒၣ်မ့ၣ်ပိၢ် လၢဘၣ်တၢ်ပာ်လီၤဃာ်ဝဲဒၣ်လၢ Iran လၢ Hormuz အပီၣ်လဲၣ်တၢ်လီၢ်ဖဲန့ၣ်န့ၣ် တဲဝဲဒၣ်လၢ ပကဘီထံသ့ၣ်တဖၣ်န့ၣ် စးထီၣ်မၤတၢ် clear မၤပျီကွံာ်မ့ၣ်ပိၢ်သ့ၣ်တဖၣ်န့ၣ် အဖၢမုၢ်လီၤ. အဃိသတးဒီးန့ၣ် ခါခါအံၤန့ၣ် သးဟ့ၣ်လီၤတၢ်ကလုၢ်လၢ မၤသုးမူသုးဒါဆူမဲာ်ညါကွ့ၢ်ကွ့ၢ်, ဝံၤဘျီန့ၣ်ဒီး ဘၣ်တဘၣ်တဲဝဲဒၣ် ပကဘၣ်မၤဆူၣ်ထီၣ် မၤအါထီၣ်မၤဃံးထီၣ်ပတၢ်ထၢကွံာ်မ့ၣ်ပိၢ်သ့ၣ်တဖၣ်န့ၣ် အါထီၣ်ဆူမဲာ်ညါသၢစးန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်တဲဝဲဒၣ်လၢ ทั้งนี้ เดือนมีนา ทรัมป์เคยออกมาขู่ในลักษณะเดียวกันว่ากองทัพสหรัฐจะโจมตีเรือทุกลำที่วางทุ่นระเบิด ประเด็นนี้กลับมาเป็นที่สนใจอีกครั้ง ในขณะที่ทรัมป์กำลังหาวิธีให้เรือสามารถสัญจรผ่านช่องแคบฮอร์มุซได้อีกครั้ง ท่ามกลางแรงกดดันทางเศรษฐกิจโลกที่เพิ่มสูงขึ้น တဲဝဲဒၣ်လၢတၢ်ဂ့ၢ်တၢ်ကျိၤတခါအံၤန့ၣ် အမဲရကၤကီၢ်ခိၣ် Donald Trump န့ၣ် ဟ့ၣ်လီၤတၢ်ကလုၢ်လၢ တမ့ၢ်ဟ့ၣ်လီၤတၢ်ကလုၢ်ဘၣ် တဲပျံၤဝဲဒၣ် လၢလါမၤစးဖဲမဟါတလါအပူၤကွံာ်တဘျီလံ တဲဝဲဒၣ်လၢ ကခးဝဲဒၣ်ကဘီထံလၢအလဲၤပာ်လီၤမ့ၣ်ပိၢ်လၢ Hormuz ဖဲပီၣ်လဲၣ်ပူၤဖဲန့ၣ်သ့ၣ်တဖၣ်န့ၣ် အဃိသတးဒီးန့ၣ်ဒီး တဝီညါအံၤ အဝဲခွဲးထီၣ်ကဒီးဝဲဒၣ်တၢ်ဂ့ၢ်တခါန့ၣ် တဘျီကဒီး အနီၢ်ကီၢ်န့ၣ်ဒုးတဲဝဲဒၣ်လၢ Trump န့ၣ်ဒုးဂုာ်ကျဲးစၢးဝဲဒၣ်သပှၢ်ပှၢ်လီၤ. ဒ်သိးဒီး ပီၣ်လဲၣ်ဖဲတၢ်လီၢ်အံၣ် Hormuz န့ၣ်ဒီး ကဘီထံသ့ၣ်တဖၣ်ကစံၣ်ထီၣ်စံၣ်လီၤဝဲဒၣ် သဘျ့သ့အဂီၢ် တၢ်ဘၣ်ယိၣ်ဘၣ်ဘီသုတအိၣ်နီတမံၤတဂ့ၤအဂီၢ် ဆၢကတီၢ်နၣ်ရံၣ်ခဲခါအံၤန့ၣ် တၢ်ဆီၣ်သနံး ဒိၣ်ဒိၣ်မုၢ်မုၢ် ဘၣ်ဃးဒီးမုၢ်ကျိၤဝဲၤကွာ် ဖဲန့ၣ်သ့ၣ်တဖၣ် ဒိၣ်ထီၣ်အါထီၣ်ရုၢ်ရုၢ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ Trump และรัฐมนตรีว่าการกระทรวงกลาโหม Pete Hegseth ย้ำหลายครั้งว่ากองทัพเรือของอิหร่าน ซึ่งคาดว่ามีเรือประมาณ 150 ลำ ถูกทำลายไปหมดแล้ว တဲဝဲဒၣ်လၢအမဲရကၤကီၢ်ခိၣ်ဒီးတၢ်ဒီသဒၢဝဲၤကျိၤ Pete Hegseth အဝဲပာ်ဖျါထီၣ်ဝဲဒၣ် Iran န့ၣ် အကဘီထံဒုးသုးန့ၣ် လၢအပူၤခံကအိၣ်ဒၣ်အဘ့ၣ် 150 လီၤ. ဒီးကဘီထံဒုးသုးသ့ၣ်တဖၣ်န့ၣ် ဘၣ်တၢ်မၤဟးဂီၤကွံာ်အီၤလၢာ်လံ တဲဝဲ. อย่างไรก็ตาม สำนักข่าว CNN เคยรายงานก่อนหน้านี้ว่า กองกำลังพิทักษ์การปฏิวัติอิสลามอิหร่าน ยังคงมีทรัพย์สินทางทหารเหลืออยู่ เช่น เรือขนาดเล็กและอื่นๆ တမံၤဂ့ၤတလါဂ့ၤနီၤ လၢအကတၢၢ်န့ၣ်ဒီး CNN အတၢ်ကစီၣ်န့ၣ် ပာ်ဖျါဝဲဒၣ်ကကးအံၤ တဲဝဲဒၣ်လၢ IRGC လၢအမ့ၢ်ဝဲဒၣ်တၢ်ဒီသဒၢအံၣ်စလၢမ် Iran အသုးသ့ၣ်တဖၣ်န့ၣ် တၢ်သ့တၢ်ဘၣ်လၢသုးတကပၤန့ၣ် အိၣ်ဒံး မ့မ့ၢ်လၢထံကျါန့ၣ်ဒီး ဒ်သိးဒီးကဘီထံဒုးသုးလၢအဆံးသ့ၣ်တဖၣ်န့ၣ် အတၢ်အိၣ်ဒံးအါမးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးတၢ်တခါအံၤန့ၣ်ဒ်ပထံၣ်ဘၣ်လၢ Iran သူဝဲဒၣ်ခဲခါအံၤမး အိၣ်ဒၣ်ကဘီထံဖိဆံးသ့ၣ်တဖၣ်အံၤလီၤ. လၢအဟးလူၤတၢ် လူၤကဘီထံဖးဒိၣ်သ့ၣ်တဖၣ်မ့ၢ်ဂ့ၤ လၢအဟးလူၤခးတၢ်န့ၣ် ပထံၣ်ဘၣ်လၢအသူဒၣ် အကဘီထံဖိဆံးသ့ၣ်တဖၣ်အံၤန့ၣ်လီၤ. အဝဲန့ၣ်ဒီး တၢ်ကလုၢ်လီၤကဒီးလံ လၢမ့ၢ်ထံၣ်န့ၢ်ဝဲဒၣ် Iran အကဘီထံဖိဆံးသ့ၣ်တဖၣ်လၢလဲၤပာ်လီၤဝဲဒၣ်မ့ၣ်ပိၢ်လၢ Hormuz ဒ်သိးဒီးတၢ်စံၣ်ထီၣ်စံၣ်လီၤကကီခဲထီၣ်အဂီၢ်န့ၣ် မ့ၢ်ထံၣ်န့ၣ်ဘၣ်လီၤ. အမဲရကၤကီၢ်ခိၣ်တဲဝဲဒၣ်သးဒ့ဒီတဂ့ၤ ခးမ့ၢ်ချ့ ခးဟးဂီၤကွံာ်တပျၢ်ဃီတဂ့ၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.